ဒီးပစံးဘျုးဘၣ်ကစၢ်ယွၤအဒိၣ်မး လၢတနံၤညါအံၤ လၢလ့တၢ်တၢ်ဘါ လီၤဆီဒၣ်တၢ်ပဝဲဟံၣ်ဖိဃီဖိစ့ၢ်ကီး ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢတဟါအံၤအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးလီၤဆီဒၣ်တၢ်လၢတဟါအံၤန့ၣ် စးထီၣ်လၢပသ့ၣ်ညါလၢပကဘၣ်ဟံးန့ၢ်တၢ်ရဲၣ်တၢ်ကျဲၤန့ၣ် ပကျဲၤလီၤပသးမ့ၢ်နီၤ, ပကျဲၤလီၤပသးလၢ မတၤန့ၣ်ကဘၣ်ဟ့ၣ်ဂံၢ်ဟ့ၣ်ဘါ, မတၤန့ၣ်ကဘၣ်မၤတၢ် ဒ်န့ၣ်စ့ၢ်မ့ၢ်ဘၣ်, လီၤဆီဒၣ်တၢ်ယဲအီၤန့ၣ် သီသီန့ၣ် တနံၤညါအံၤန့ၣ် ယကဘၣ်လဲၤတၢ် ဘၣ်ဆၣ် ယတၢ်လဲၤန့ၣ် ဘၣ်လဲၤက့ၤလၢခဲမုၢ်ဆ့ၣ်, အဃိသတးလၢပနၢ်ဟူတၢ်ကစီၣ်ဝံၤန့ၣ် ပှၤကျဲၤလီၤပှၤအသးအကျါန့ၣ် ယတပာ်ဘၣ်, ယတပာ်စ့ၢ် ခီဖျိလၢယကဟးအဃိန့ၣ် ယတသနုာ်လီၤယသးဘၣ်မ့ၢ်နီၤ, ဘၣ်ဆၣ် လၢတဟါအံၤဒ်ဒီး ယန့ၢ်ဘၣ်က့ၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးလီၤဆီဒၣ်တၢ်ပဝဲဟံၣ်ဖိဃီဖိပအိၣ်ဒီးပမိၢ်ပပၢ်ဒီးပဒီပုၢ်ဒီဝဲၢ်သ့ၣ်တဖၣ်ဒီး ဖဲန့ၣ်န့ၣ် ပတဲအမိၢ်အီၤန့ၣ် ကဘၣ်ဟဲဘါထုကဖၣ်လၢခံ, မတၤန့ၣ်ကဘၣ်ပၢၤလီၢ်ဆ့ၣ်နီၤ, မတၤန့ၣ်ကဘၣ်ရူးလံာ်စီဆှံ, မတၤကဘၣ်သးဝံၣ်တၢ်န့ၣ်နီၤ, ပကျဲၤလီၤပသး, ဘၣ်ဆၣ်လၢတၢ်တဆိကမိၣ်အပူၤလီၤ. အမိၢ်အီၤန့ၣ် နီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ်ဖိအဃိသတးန့ၣ်ဒီး ပဘၣ်ပျီကဒါက့ၤပ program အသီတမျိုး, ဘၣ်ဆၣ်တၢ်ခဲလၢာ်ပစံးဘျုးကစၢ်ယွၤလီၤ. ပအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ်, လီၤဆီဒၣ်တၢ်ပမါဒံသ့ၣ် ပဒီပုၢ်ဒီဝဲၢ်ဒီးပစူးလီၤက့ၤပသး, ဒီးလၢတဟါအံၤန့ၣ် ပဟဲလၢတၢ်သးတဖျၢၣ်ဃီ, ဒီးပမၤလၤကပီၤဘၣ်ကစၢ်ယွၤလၢတၢ်ဆၢကတီၢ်ဒ်သိးအံၤအဃိဒီး ပသးခုဒိၣ်မး, ဒီးပဆၢဂ့ၤဆၢဝါလိာ်သကိးပသးကိးဂၤဒဲးလၢ တၢ်ကိၢ်မ့ၢ်ဆူၣ်သနာ်က့န့ၣ်ဒီး ပအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢကစၢ်ယွၤအတၢ်ဆိၣ်ဂ့ၤအဃိသတးန့ၣ်ဒီး ပစံးဘျုးလိာ်သကိးပသး ဒီးပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်ဒ်ဖဲမုၢ်က ပှၤပၢၤလီၢ်ဆ့ၣ်နီၤ ပနီၢ်နီၢ်ကစၢ်ဒၣ်ဝဲဖးဝဲဒၣ်လံာ်စီဆှံထဲတဒ့ဖိလၢလံာ်ယိၤဟၣ်အဆၢဒိၣ် 4 အဆၢဖိ 34, ဒီးဘၣ်ဃးဒီး လံာ်စီဆှံတဆၢအံၤအတၢ်အိၣ်သးန့ၣ် ပနၢ်ပၢၢ်အီၤလီၤတံၢ်လီၤဆဲး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲကတိၤတၢ် ခီဖျိဒၣ်လၢအပၢ်မၢအီၤအဃိန့ၣ်ဒီး အဝဲ တၢ်လၢအပၢ်မၢအီၤဒုဒီး ကမၤဝဲတုၤအဝံၤ, ကမၤဝဲတုၤအထီၣ်ဘး, ကမၤဝဲတုၤအလၢအပှဲၤဘၣ်. အဃိသတးန့ၣ်ဒီး ဘၣ်ဃးလၢလံာ်စီဆှံတဒ့ဝဲန့ၣ်အဖီခိၣ်န့ၣ် ပကမၤလိသကိး, ဒီးပကမၤလိဟံးန့ၢ်သကိးတၢ်ဂ့ၢ်ခိၣ်သ့ၣ်လၢအမ့ၢ် တၢ်အိၣ်မူလၢအမူဘၣ်, တၢ်အိၣ်မူလၢအမူ, ပမ့ၢ်တဲလၢ ခ့ခါကျိာ်လၢပတၢ်ကတိၤလၢပနၢ်ပၢၢ်အီၤကညီန့ၣ် တၢ်အိၣ်မူလၢအအိၣ်ဆူၣ်အိၣ်ချ့ဘၣ်နီၤ. ပမ့ၢ် ပဝဲကိးဂၤဒဲးပသ့ၣ်ညါလီၤ. တၢ်အိၣ်ဆူၣ်အိၣ်ချ့န့ၣ် မ့ၢ်တၢ်တခါလၢပလိၣ်ဘၣ်အီၤလၢပတၢ်အိၣ်မူအပူၤန့ၣ်လီၤ. ပမ့ၢ်တအိၣ်ဆူၣ်အိၣ်တချ့ဘၣ်န့ၣ် အဝဲအံၤတၢ်လၢပအဲၣ်ဒိးမၤ တၢ်လၢပအဲၣ်ဒိးလဲၤနာ်က့န့ၣ် ပမၤအီၤတတုၤထီၣ်ထီၣ်ဘးဘၣ်, ဒီး ပအဲၣ်ဒိးမၤစ့ၢ်ကီးန့ၣ် ပမၤတန့ၢ်စ့ၢ်ကီးဘၣ်. ဝံၤဒီးတၢ်အိၣ်ဆူၣ်အိၣ်ချ့ ဒ်သိးလၢပနီၢ်ခိနီၢ်ခီကအိၣ်ဆူၣ်အိၣ်ချ့အဂီၢ်ဒုဒီး တၢ်လၢပဘၣ်လူၤပိာ်ထွဲမၤပိာ်ထွဲန့ၣ် အိၣ်ဝဲဘၣ်နီၤ. ဒ်န့ၣ်အသိးလၢနီၢ်သးတကပၤစ့ၢ်ကီး ပကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် တၢ်လၢပဘၣ်လူၤပိာ်ထွဲမၤပိာ်ထွဲစ့ၢ်ကီးန့ၣ် အိၣ်ဝဲဒၣ်ဘၣ်နီၤ. ဒ်မူဒါတခါအသိးမ့ၢ်ဂ့ၤ, ဒ်သိးလၢပကအိၣ်ဆူၣ်အိၣ်ချ့အဂီၢ်မ့ၢ်ဂ့ၤဘၣ်နီၤ. အဒိန့ၣ် ဒ်သိးလၢ ပနီၢ်ခိနီၢ်ကစၢ်အံၤကအိၣ်ဆူၣ်အိၣ်ချ့အဂီၢ်န့ၣ် ပကဘၣ်သါန့ၢ်ကလံၤလၢအဆှံနီၤ, ကလံၤလၢအဆှံ, နသါကလံၤ ဒ်သိးအခဲအံၤ ပမ့ၢ်ကွၢ်လၢပအိၣ်လၢခူပူၤဝ့ၢ်ပူၤစိၤ ဟါခီဟါခီ ပမ့ၢ်ဟးလၢကျဲမုၢ်ခိၣ်န့ၣ် တၢ်နၢဃိဒိၣ်မးနီၤ, တၢ်နၢဃိစ့ၢ် အခီပညီန့ၣ် တမ့ၢ်လၢပပာ်ဒ့ၣ်ပာ်ကမၣ်လီၤပသးဘၣ်မး, အိၣ်လၢပတဲလၢကလံၤအဖီခိၣ်ဘၣ်နီၤ. ဒ်သိးလၢခီဖျိမ့ၢ်လၢတၢ်ကိၢ်ခါအဃိသတးဒီး ပှၤမၤကဆှဲကဆှီသ့ၣ်ဒ့ဝၣ်ဒ့ဘီ ပှၤဃိတၢ် ပှၤမၤကဆှီတၢ်ဒ်န့ၣ်, ဘၣ်ဆၣ်ပမ့ၢ်ကွၢ်က့ၤလၢ ပတၢ်လဲၤကျဲတၢ်အိၣ်သးန့ၣ် ပမ့ၢ်ကွၢ်လၢကလံၤကျိၤစိၤ ပတဒိးန့ၢ်ဘၣ်ကလံၤလၢအဆှံဘၣ်ဘၣ်နီၤ, ပဘၣ်သါဘၣ် plastic အနၢ်ဒိၣ် တၢ်နၢဃိအိၣ်အကလုာ်ကလုာ်ဘၣ်နီၤ, စ့ၢ်ပတဒိးန့ၢ်ဘၣ်ကလံၤဆှံဘၣ်, ဒီးပနီၢ်ခိနီၢ်ကစၢ် အဝဲနမ့ၢ်တမၤန့ၢ်ကလံၤဆှံယံာ်ယံာ်န့ၣ် အဝဲနအိၣ်တဆူၣ်ထီၣ်လီၤ. ဒ်သိးနမ့ၢ်ဃိဝဲဒၣ် plastic န့ၣ် နမ့ၢ်တမၤသံဝဲန့ၣ် နနၢဒီနၤမး နခိၣ်ထီၣ်လီၤ. ပှၤတဂၤဂ့ၤတဂၤအံၤ တဘၣ်မ့ၢ်လၢပှၤသူၣ်က့သးပှၢ်မးဘၣ်, ပှၤဖိသၣ်နာ်က့ဒ်န့ၣ်လီၤ. ကလံၤဆှံန့ၣ် အဝဲနမ့ၢ်တဒိးန့ၢ်အီၤန့ၣ် အဝဲတၢ်အိၣ်ဆူၣ်အိၣ်ချ့လၢနဂီၢ်စ့ၢ်ကီးန့ၣ် နတဒိးန့ၢ်ဘၣ်ဘၣ်ဘၣ်နီၤ. ဒီးလၢခံ ခံမံၤတမံၤလၢပမ့ၢ်ကွၢ်လၢ ပနီၢ်ကစၢ်တနံၤဘၣ်တနံၤ ပကမူအဂီၢ် ပကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် ပဘၣ်မၤပှဲၤပသးဒီးနီၢ်ခိအတၢ်အီၣ်တၢ်အီဘၣ်နီၤ. ပဘၣ်အီၣ်တၢ်အီတၢ်ကိးနံၤဒဲးလီၤ. ဘၣ်ဆၣ်တဘျီတခီၣ်န့ၣ် ခီဖျိလၢ ပအီၣ်တၢ်အီတၢ်တဘၣ်လိာ်ဘၣ်စးဘျီဃီန့ၣ် ပခိၣ်ထီၣ်နၢ်ထီၣ်တၢ်ဘၣ်ပှၤတမုာ်ဒုဒီး အိၣ်ဝဲစ့ၢ်ကီးလၢပတၢ်လဲၤခီဖျိအပူၤဘၣ်နီၤ. ဒ်သိးလၢပနီၢ်ခိကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် တၢ်အီၣ်တၢ်အီစ့ၢ်ကီး မ့ၢ်တၢ်တခါလၢအဘၣ်လဲၤသဃဲၤတၢ်လၢပတၢ်အိၣ်မူပူၤကိးနံၤဒဲးစ့ၢ်ကီးန့ၣ်လီၤ. ဒီးလၢခံတခါန့ၣ် ဘၣ်ဃးလၢ ပသွံၣ်ပထံဘၣ်, တၢ်လၢပှၤကညီတဂၤ နမ့ၢ်တဟူးဂဲၤဘၣ်, နမ့ၢ်တဟူးဂဲၤ နမ့ၢ်တမၤတၢ်နီတမံၤ နအိၣ်လီၤ အဒိဘၣ်, နအိၣ်တနံၤတနံၤ နအီၣ်ဝံၤ နက့ၤမံနီၤ, နအီၣ်ဝံၤ နတမၤနီတမံၤ နတဟူးတဂဲၤ အဝဲ ပကတဲလဲၣ် ပမ့ၢ်တဲလၢပယီၤတၢ်ကတိၤစိၤ နသွံၣ်လဲၤပၢမူမ့ၢ်တဂ့ၤဘၣ်န့ၣ် အဝဲ နထုံးထဲဒီတဂၤဘၣ်နီၤ, ဒ်သိးသွံၣ်ထံတၢ်ဖံးတၢ်မၤတလဲၤအသးလၢအဂ့ၢ်အဝီလၢၤဘၣ်ဘၣ်. စီၤပှၤကညီတဂၤန့ၣ် ကအိၣ်ဆူၣ်အိၣ်ချ့အဂီၢ်န့ၣ် တၢ်ဟူးတၢ်ဂဲၤနာ်က့ ဘၣ်အိၣ်ဝဲလၢပတၢ်အိၣ်မူအပူၤဘၣ်နီၤ. ပအီၣ် ပဘၣ်သါကလံၤဆှံအသိး ပဘၣ်အီၣ်တၢ်အီၣ်လၢ အကဲဂံၢ်ကဲဘါလၢပနီၢ်ခိအဂီၢ် တကးဘၣ်န့ၣ် ပဘၣ်အိၣ်စ့ၢ်ကီးဒီးတၢ်ဟူးတၢ်ဂဲၤလၢမုၢ်ဆ့ၣ်မုၢ်ဂီၤ ဖံးမၤလဲၤက့ၤ အိၣ်ဆိးအီၣ်အီဖိအံၤ တၢ်ဟူးတၢ်ဂဲၤဖိမ့ၢ်အိၣ်မးန့ၣ်ဒီး အဝဲအံၤန့ၣ် တၢ်အိၣ်ဆူၣ်အိၣ်ချ့န့ၣ် လူၤပိာ်ထွဲထီၣ်အခံ လၢပတၢ်လဲၤခီဖျိအပူၤန့ၣ်လီၤ. အဝဲအံၤပမ့ၢ်ကွၢ်လၢ နီၢ်ခိအတၢ်အိၣ်သးဘၣ်နီၤ. ဒ်န့ၣ်အသိးလၢနီၢ်သးတကပၤစ့ၢ်ကီး ပကဘၣ်အိၣ်ဒီး တၢ်သါ တၢ်မူအသါလၢအမ့ၢ်ဝဲဒၣ်တၢ်မူအကလံၤကျိၤဘၣ်နီၤ. တၢ်ဂ့ၢ်တၢတမံၤလၢပကမၤလိန့ၣ်မ့ၢ်ဝဲဒၣ် တၢ်မူအကလံၤကျိၤ ပမ့ၢ်တဲန့ၣ် တၢ်သါကလံၤလၢအဆှံဘၣ်. အဝဲအံၤန့ၣ်မ့ၢ်ကျဲတဘိလၢပဝဲကိးဂၤဒဲးပသးလီဘၣ်, ပဝဲကိးဂၤဒဲးပလိၣ်ဘၣ်. အဝဲန့ၣ်န့ၣ်မ့ၢ်ဒၣ် ကျဲလၢအမ့ၢ်တၢ်ထုကဖၣ်န့ၣ်လီၤ. ပဝဲပှၤခရံာ်ဖိန့ၣ် ပဘၣ်သူၣ်လီၤပသးဒၣ်လၢတၢ်ထုကဖၣ်လီၤ. ဒီးထီဘိစ့ၢ်ကီးန့ၣ် ပှၤသ့လံာ်သ့လဲၢ်သ့ၣ်တဖၣ်စ့ၢ်ကီးပာ်ဖျါဝဲဒၣ် ပမ့ၢ်အိၣ်ဒီးပမိၢ်လၢအဘါထုကဖၣ်တၢ်န့ၣ် ပမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤလၢကစၢ်ယွၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤန့ၣ် အါစုအါဘျီန့ၣ် ပထံၣ်ဘၣ်လၢပဝဲပမိၢ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ် ပမိၢ်သ့ၣ်တဖၣ် အိၣ်ဒီးတၢ်ထုကဖၣ်အကရူၢ်ဖိလၢ ဖဲလၢတၢ်လိၣ်တမံၤဂ့ၤတမံၤဂ့ၤမ့ၢ်ဂ့ၤ, ဖဲလၢပှၤဘၣ်ဆူးဘၣ်ဆါမ့ၢ်ဂ့ၤ, ပှၤဘၣ်ကီဘၣ်ခဲမ့ၢ်ဂ့ၤ, ပပာ်ဖျါထီၣ်သကိး ဒီးပဃ့ထုကဖၣ်သကိးဘၣ်နီၤ. ဒ်သိးယမိၢ် ဒ်သိးယမံၤပှၢ်စိၤ အဝဲဘါထုကဖၣ်တၢ်ဆူၣ်မး, ဘါထုကဖၣ်တၢ်ဆူၣ်တုၤဒၣ်လဲာ် တဘျီဘျီန့ၣ် ပကတဲလဲၣ် အတၢ်ထုကဖၣ်န့ၣ် ယူၤဖးထီဘျီန့ၣ် ပဆ့ၣ်နီၤတမုာ်တကဲဘၣ်ဘၣ်နီၤ. ဘၣ်ဆၣ်အဝဲန့ၣ်လၢတၢ်သူၣ်အိၣ်သးအိၣ်အပူၤ ဖိန့ၣ်တဂၤဘၣ်တဂၤန့ၣ် ယၢၤထီၣ်ဝဲအမံၤ ဖိတကးဘၣ်လံၤ ဒ်န့ၣ်ယါမ့ၢ်ဘၣ်နီၤ တဂၤဘၣ်တဂၤ ဒီးဟံၣ်ဖိဃီဖိလၢဘၣ်ထွဲ ဟံၣ်ဖိဃီဖိလၢသ့ၣ်ညါဝဲစ့ၢ်န့ၣ် ကိးထီၣ်ဝဲအမံၤ ဘါထုကဖၣ်န့ၢ်ဝဲဒၣ်. စီၤပဝဲန့ၣ် တဘျီဘျီတၢ်မၤအသးလၢတၢ်ထုကဖၣ်မ့ၢ်ထီန့ၣ် ပတကဲဘၣ်. ပအဲၣ်ဒိးသးလီလီၤ, နီၢ်နီၢ်န့ၣ် တၢ်ဆိၣ်ဂ့ၤအီၤန့ၣ် ပအဲၣ်ဒိးသးလီၤ. ဘၣ်ဆၣ်တၢ်ထုကဖၣ်မ့ၢ်ထီန့ၣ် နၤနၤယၤယၤ ပယူၢ်ဘျၢလီၤပသးဘၣ်, တဘျီဘျီနၤန့ၣ် မံမုာ်လီၤလၢခိၣ်ကပၤ မံမုာ်လီၤလၢတၢ်လီၢ်လၢပဆ့ၣ်နီၤ အဝဲအံၤန့ၣ်မ့ၢ်တၢ်တခါလၢအမၤအသးဘၣ်နီၤ. အဃိသတးဒီး ပဝဲကိးဒံနီၢ်ဂၤဒဲး ပတၢ်အိၣ်မူပကမူအဂီၢ်န့ၣ် ပဘၣ်သါကလံၤဆှံအသိး လၢပတၢ်အိၣ်မူလၢနီၢ်သးကမူအဂီၢ်န့ၣ် တၢ်မူအလုၢ်အပှ့ၤလၢအမ့ၢ် တၢ်သါအကလံၤကျိၤလၢအမ့ၢ်တၢ်ထုကဖၣ်ဝဲန့ၣ်န့ၣ် ကဘၣ်အိၣ်ဝဲဒၣ်လၢပတၢ်အိၣ်မူပူၤ ကိးနံၤကိးဆၢကိးကတီၢ်ဒဲးန့ၣ်လီၤ. ယနီၢ်ကစၢ်ဒၣ်ယဲ ယမ့တမ့ၢ်တၢ်နီတမံၤဘၣ်ဆၣ်န့ၣ် ယပလၢၢ်ဘၣ်လၢခီဖျိလၢ ယမိၢ်သ့ၣ်တဖၣ်အတၢ်ထုကဖၣ်, ယပၢ်သ့ၣ်တဖၣ်အတၢ်ထုကဖၣ် ဒီးပှၤတဂၤဘၣ်တဂၤအတၢ်ထုကဖၣ်အဃိန့ၣ် ယမၤဘၣ်ကစၢ်ယွၤအတၢ်မၤ, ဖဲလၢတယံာ်ဒံးဘၣ်လၢ ပှၤမၤဝဲဒၣ်တၢ်မၤလိ, ပိာ်မုၣ်ကရၢမၤဝဲဒၣ်တၢ်မၤလိ, ပှၤဟဲလၢအဂၤအကယၤ ကီၢ်ဒီတဘ့ၣ်ဘၣ်နီၤ, ကီၢ်ဒီတဘ့ၣ် အဝဲသ့ၣ်မၤဝဲဒၣ်တၢ်မၤလိစ့ၢ်ဒီး ပိာ်မုၣ်ပိာ်မၢၤအါဂၤဟဲမၤလိတၢ်, ဖဲန့ၣ်န့ၣ် ယဒိးန့ၢ်ဘၣ်တၢ်ဆၢကတီၢ်ခံသီလီၤ, တသီန့ၣ်မးတနၣ်ရံၣ်ဖိလီၤ, တနၣ်ရံၣ်ဖိလၢယကလဲၤဟ့ၣ်ခီဟ့ၣ်နီၤတၢ်, ဘၣ်ဆၣ်န့ၣ် ယတဲဘၣ်ယမိၢ်သ့ၣ်တဖၣ် ဝံသးစူၤသ့ၣ်နီၣ်ယၤလၢတၢ်ထုကဖၣ်, တၢ်ထုကဖၣ်, ဖဲန့ၣ်န့ၣ် ယပလၢၢ်ဘၣ်လၢယမိၢ်သ့ၣ်တဖၣ်အတၢ်ထုကဖၣ်အဃိသတးန့ၣ်ဒီး တၢ်မူထီၣ်ဂဲၤထီၣ်န့ၣ်မၤအသး, ယတၢ်လဲၤဟ့ၣ်ခီဟ့ၣ်နီၤတၢ်သိၣ်လိန့ၣ် တမ့ၢ်လၢယတၢ်ကူၣ်ဘၣ်ကူၣ်သ့အိၣ်အဃိ, ယတၢ်သ့ၣ်ညါအိၣ်အဃိ, ယတၢ်လၢ်အိၣ်အဃိဘၣ်. ခီဖျိဒၣ်လၢကစၢ်ယွၤသူယၤအဃိန့ၣ်ဒီး တၢ်မၤလိဝံၤနာ်က့န့ၣ် ထံၣ်ဘၣ်လၢ မိၢ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် ကွဲမုာ်ယၤ တဘျီဘၣ်တဘျီလၢယကလဲၤဒီးရ့လိာ်မုာ်လိာ်သကိးယသး အဃိသတးန့ၣ်ဒီး အခဲအံၤစ့ၢ်ကီး တဘျီဃီဒီးပကၠီၣ်ညၣ်လိၤန့ၣ်နီၤ, သုကသ့ၣ်နီၣ်ဒံးယၤလၢတၢ်ထုကဖၣ် ခဲမုၢ်ဆ့ၣ်တနံၤန့ၣ် ယကစးထီၣ်တၢ်လဲၤလၢ ပ့လ့ၣ်ခိၣ်အါယွၤ အိၣ်ဖဲလဲၣ်အီၤန့ၣ် ယတလဲၤတုၤဘူးဘၣ်. ဘၣ်ဆၣ်ခဲမုၢ်ဆ့ၣ် ပတၢ်လဲၤအီၤန့ၣ် ကမ့ၢ်ဒီတနံၤတၢ်လဲၤ, မုၢ်ခံနံၤခဲမုၢ်ဆ့ၣ်ပကလဲၤ, မုၢ်သၢနံၤ မုၢ်လွံၢ်နံၤ မုၢ်ယဲၢ်နံၤတၢ်မၤလိသၢသီ, ဒီးမုၢ်ဃုနံၤမး ပကဟဲက့ၤကဒါက့ၤ, ဒီးယကလဲၤတၢ်အီၤန့ၣ် ယကလဲၤသကိးတၢ်ဒီး ပသရၣ်ဒိၣ်လၢ အဟဲအကူစါတၢ်လၢတၢ်ထုကဖၣ်န့ၣ် အသရၣ်ဒိၣ်စၢ်ပီၤထူအမါဝံသးစူၤ မ့ၢ်ယကလဲၤတၢ်လၢသရၣ်ဒိၣ်အမါ ပသကိးခံဂၤ ပကလဲၤသကိးတၢ် ပကဘၣ်လဲၤတခီန့ၣ် ဖဲလၢယသံကွၢ်ဒီးကဘၣ်မ့ၢ်လၢလိတ်သိၣ်တခီမ့ၢ်နီၤ, ယတလဲၤတုၤဘူးဘၣ်, ဘၣ်ဆၣ်သနာ်က့န့ၣ်ဒီး ယနာ်လၢ တၢ်ထုကဖၣ်အစိကမီၤအဃိန့ၣ်ဒီး တၢ်ခဲလၢာ်ကလဲၤအသးလၢအဂ့ၢ်အဂီၢ်လၢတၢ်ဟးထီၣ်က့ၤလီၤတၢ်အိၣ်တၢ်ဆိးမ့ၢ်နီၤ, လိၣ်ဘၣ်စ့ၢ်ကီးသုတၢ်ဆီၣ်ထွဲယၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယအဲၣ်ဒိးတဲလၢ ပတၢ်အိၣ်မူအပူၤန့ၣ် ဒ်သိးလၢလံာ် 1 သ့းစၤလနံ 5 အဆၢဖိ 17 တဲဝဲဒၣ် ဘါထုကဖၣ်တၢ်တထံၣ်ဃီတက့ၢ်နီၤ. တၢ်ကတိၤလၢအမ့ၢ်တထံၣ်ဃီန့ၣ် အဝဲမ့ၢ်တၢ်လၢအပာ်ဖျါထီၣ်တပယူာ်ဃီ ထီဘိ, တဘၣ်မ့ၢ်တၢ်လၢသးလီခါမးဘါဘၣ်, တဘၣ်မ့ၢ်လၢ ဘၣ်ဆူးဘၣ်ဆါမးဘါဘၣ်, တဘၣ်မ့ၢ်လၢ ဘၣ်ကီဘၣ်ခဲမးဘါတၢ်လၢကစၢ်ယွၤအအိၣ်ဘၣ်ဘၣ်နီၤ, ကဘၣ်မ့ၢ်တၢ်လၢထီဘိတပယူာ်ဃီန့ၣ် ပဘၣ်ဘျုးလီၤပသးလၢကစၢ်ယွၤအပူၤ, ပဘၣ်တဲဘၣ်ကစၢ်ယွၤ, ပဘၣ်ဘိးဘၣ်သ့ၣ်ညါဘၣ်ကစၢ်ယွၤ, အဝဲအံၤန့ၣ်မ့ၢ်တၢ်တခါလၢကမူလၢပပူၤ, ဒီးပမ့ၢ်ကွၢ်မိၢ်နီၢ်ဃနၤအတၢ်အိၣ်မူ လၢ 1 ၡမူၤအ့လး 1:12 ဖဲန့ၣ် ပထံၣ်ဘၣ်လၢမိၢ်နီၢ်ဃနၤအတၢ်ထုကဖၣ်, ဘါထုကဖၣ်အါအါကလဲာ်လၢယွၤအမဲာ်ညါ, အဃိန့ၣ်ဒီး ဒိးန့ၢ်ဘၣ်စ့ၢ်ကီးဖိတၢ်န့ၢ်သါလၢဟဲခီဖျိသးလၢကစၢ်ယွၤ, လၢပှၤကညီမ့ၢ်ထံၣ်လၢ မ့မ့ၢ်ပိာ်မုၣ်လၢတူၢ်ဖိတဂၤ, မ့မ့ၢ်ပိာ်မုၣ်လၢဒ်အံၤဒ်နုၤတဂၤနာ်သက့န့ၣ်ဒီး လၢတၢ်ထုကဖၣ်အဃိန့ၣ်ဒီး ကစၢ်ယွၤမၤဝဲဒၣ်တၢ်လီၤလးန့ၣ် အဝဲအံၤန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးပမ့ၢ်ကွၢ်လၢလံာ်စီဆှံအပူၤဒီး ဘၣ်ဃးလၢတၢ်ထုကဖၣ်န့ၣ် တၢ်လဲလိာ်သးအိၣ်အါမးအသိး, တမ့ၢ်ထဲလၢလံာ်စီဆှံအပူၤဘၣ်, ပဝဲကိးဂၤဒဲးပတၢ်အိၣ်မူစ့ၢ်ကီးန့ၣ် ခီဖျိလၢတၢ်ထုကဖၣ်အဃိန့ၣ် တၢ်လဲလိာ်အသး တၢ်မၤအသးလၢ ပကဘၣ်အုၣ်ပသးန့ၣ် အိၣ်ကိးဂၤဒဲးလီၤ. အဝဲအံၤန့ၣ် ပသမၢအလီၢ်တအိၣ်ဘၣ်ဘၣ်နီၤ. အဃိသတးန့ၣ်ဒီးလၢကတီၢ်ဒီးနၣ်ရံၣ်အံၤ တၢ်ဂ့ၢ်တၢတမံၤလၢအမ့ၢ် ပတၢ်အိၣ်မူကမ့ၢ်တၢ်အိၣ်မူလၢအမူ, တၢ်အိၣ်မူလၢအအိၣ်ဆူၣ်အိၣ်ချ့အဂီၢ်န့ၣ် ပကဘၣ်သါကလံၤစှံကိးနံၤဒဲးလၢအမ့ၢ်တၢ်ထုကဖၣ်န့ၣ်လီၤ. ပမ့ၢ်ပှ့ၤသါဘၣ် oxygen န့ၣ် နၤနၤယၤယၤ ပတိၢ်တအိၣ်လၢပကပှ့ၤသါကလံၤဘၣ်နီၤ. အဘူးကတၢၢ်န့ၣ် ပမ့ၢ်သံကွၢ်ပသရၣ်မုၣ်ဆၣ်လါမုၣ်သ့ၣ်ညါဝဲလီၤ. အဝဲတဲဝဲဒၣ်သးဘၣ် COVID အခါန့ၣ် သးဘၣ်သါပသ့ oxygen ပှဲၤပျၢၢ်ပှဲၤပျၢၢ်နီၤ. ဒီးဖဲန့ၣ်အခါစိၤ oxygen တပျၢၢ်တပျၢၢ်နာ်က့န့ၣ် အပှ့ၤအကလံၤအိၣ်ထဲလဲၣ်ထဲလဲၣ်န့ၣ် ပသ့ၣ်ညါဘၣ်နီၤ. အဃိသတး ပမ့ၢ်ဆိကမိၣ်ကွၢ်လီၤ ယိယိဖိလီၤ ထဲလၢ oxygen ဒၣ်လဲာ်န့ၣ် ပမ့ၢ်ဘၣ်ပှ့ၤသါအီၤန့ၣ် ပတိၢ်တအိၣ်ဘၣ်. အခဲအံၤန့ၣ် တၢ်သါလၢကစၢ်ယွၤဟ့ၣ်ပှၤကိးနံၤဒဲးလၢတၢ်မူအသါန့ၣ် ပသါဘၣ်အီၤအါယၣ်ပါယၣ်, ပသါဘၣ်အီၤလိၣ်လိၣ်လၢ်လၢ်လီၤ. အဃိသတးန့ၣ်ဒီး ပကမ့ၢ်ဖိသ့ၣ်တဖၣ်လၢအိၣ်မူလၢတၢ်ထုကဖၣ်အပူၤ, ဒီးတၢ်ထုကဖၣ် တၢ်သးဝံၣ်စ့ၢ်ကီးအိၣ်ဝဲဒၣ်နီၤ, တၢ်ထုကဖၣ်ဒုးမူယၤနီၤ, တၢ်ထုကဖၣ်လဲလိာ်တၢ်ကိးမံၤလီၤ. အဃိသတးန့ၣ်ဒီး မ်ပကမ့ၢ်ဖိသ့ၣ်တဖၣ်လၢသါကလံၤစှံကိးနံၤဒဲး လၢအမ့ၢ်တၢ်ထုကဖၣ်, တၢ်စိာ်လီၤပသး, တၢ်စိာ်ဆှၢထီၣ်ပသး, တၢ်ထိၣ်ထွံလီၤပသး, တၢ်ဘိၣ်ဘံလီၤပသးလၢတၢ်ထုကဖၣ်ကိးဆၢကိးကတီၢ် တယူၢ်ဃီတထံၣ်ဃီကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်ခံမံၤတမံၤန့ၣ်မ့ၢ်ဝဲဒၣ် တၢ်ဟံးန့ၢ်တၢ်အီၣ်တၢ်အီဘၣ်နီၤ, တၢ်ဟံးန့ၢ်တၢ်အီၣ်တၢ်အီန့ၣ် အခီပညီတၢ်အီၣ်လၢအမၤမူပှၤဘၣ်. ပတဲဒ်သိးအံၤအဃိသတးန့ၣ်ဒီး တၢ်အီၣ်လၢအမၤသံပှၤနာ်က့အိၣ်လီၤန့ၣ်နီၤ. ပမ့ၢ်ကွၢ်လၢနီၢ်ခိဘၣ်, နီၢ်ခိတၢ်အီၣ်, ပှၤတနီၤနီၤန့ၣ် အီၣ်တၢ်အီၣ်တၢ်အီလၢအတဘၣ်လိာ်ဘၣ်စး ဖီသွံတိဆးထီၣ်ဘီအ့ ဘၣ်ဒိအီဒီးတဘျီဘျီဒၣ်လဲာ်န့ၣ် ပနၢ်ဟူလၢတၢ်သံတၢ်ပှၢ် အဝဲအံၤပနၢ်ဟူဘူးဒၣ်လဲာ်န့ၣ်အိၣ်ဘၣ်နီၤ. စီၤပအဲၣ်ဒိးတဲလၢတၢ်အီၣ်လၢ အတဟ့ၣ်ပှၤတၢ်ဂံၢ်တၢ်ဘါ တၢ်အီၣ်လၢအမၤသံပှၤအိၣ်အသိးန့ၣ် တၢ်အီၣ်လၢဒုးမူပှၤနာ်က့အိၣ်. အဝဲန့ၣ်အံၤန့ၣ် ပမ့ၢ်ကွၢ်က့ၤလၢနီၢ်သးအတၢ်အီၣ်န့ၣ် တၢ်အီၣ်လၢအမူန့ၣ်မ့ၢ်ဒၣ် တၢ်အီၣ်ကစၢ်ယွၤအကလုၢ်ကထါလၢအမ့ၢ်တၢ်ဖးယွၤအကလုၢ်ကထါကိးနံၤဒဲးန့ၣ်လီၤ. တၢ်ဖးကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢကဘီက့ၤပှၤ, မ့ၢ်တၢ်လၢကသိၣ်က့ၤပှၤ, ဒီးမ့ၢ်တၢ်လၢပတၢ်အိၣ်မူလၢအလီၤပီၢ်န့ၣ် ပကတဲလဲၣ် ကမၤဂ့ၤထီၣ်က့ၤပှၤဘၣ်. တၢ်အိၣ်မူတၢ်သကဲးပဝးလၢအလီၤရၢၢ်လီၤစၢၤမ့ၢ်ဂ့ၤ, တၢ်သကဲးပဝးလၢအတဂ့ၤသ့ၣ်တဖၣ်မ့ၢ်ဂ့ၤ, ခီဖျိလၢပဖးကစၢ်ယွၤအကလုၢ်ကထါအဃိသတးန့ၣ်ဒီး အဝဲန့ၣ်သိၣ်ပှၤ, ကသိၣ်ပှၤအဃိသတးန့ၣ်ဒီး ပဘီက့ၤပသးန့ၣ် တၢ်လၢပှၤကညီန့ၣ် ပဘၣ်ပသ့ၣ်ညါလီၤပတၢ်မ့ၢ်တၢ်န့ၣ်နီၤ. တၢ်လၢပှၤကညီန့ၣ် ပလီၤပီၢ်ကိးမံၤဒဲးလီၤ, ပတၢ်လီၤပီၢ်န့ၣ်အိၣ်လီၤ. အဘူးကတၢၢ်ဟံၣ်လၢပအိၣ်ဒၣ်လဲာ်န့ၣ် အဝဲမ့ၢ်လီၤပီၢ်ယံာ်ယံာ်န့ၣ် နမ့ၢ်တဘီဂ့ၤထီၣ်အီၤန့ၣ် အဝဲဟးဂီၤကွံာ်ဒီဖျၢၣ်လီၤ. ဝံၤဒီးဟံၣ်လၢနအိၣ်အီၤန့ၣ် အဒိန့ၣ် ပအူစးထီၣ်အီၣ်လံ, နာ်က့နတမၤသံပအူဘၣ်, ပအူဝဲန့ၣ်နပာ်လီၤဒ်န့ၣ် အဝဲနဟံၣ်န့ၣ် ပအူမ့ၢ်ဒိၣ်ဘၢနၤန့ၣ် နဟံၣ်ဝဲန့ၣ်ဟးဂီၤလီၤ. နဟံၣ်န့ၣ် နကဘီဘၣ်အီၤအလုၢ်အပှ့ၤအိၣ်ထဲလဲၣ်ထဲလဲၣ်နာ်က့န့ၣ် ဟးဂီၤလီၤ. ဒ်န့ၣ်အသိး ပနီၢ်ခိနီၢ်ကစၢ်လၢအမ့ၢ်ကစၢ်ယွၤအတၢ်လုၢ်ဟံၣ်အံၤဘၣ်, ပနီၢ်သးအံၤန့ၣ် အဝဲပမ့ၢ်တအီၣ်ကစၢ်ယွၤအကလုၢ်ကထါ, ပမ့ၢ်တဖးကစၢ်ယွၤအကလုၢ်ကထါန့ၣ် အဝဲတၢ်မူမၤသိၣ်ပှၤတန့ၢ်ဘၣ်. တၢ်မူဘၣ်သိၣ်ပှၤတန့ၢ်ဘၣ်. ယပလၢၢ်ဘၣ်ယဲဒ်န့ၣ် ဒီးပှၤကညီတဂၤန့ၣ် နနီၢ်ကစၢ်န့ၣ် နအဲၣ်ဒိးဘီနသးန့ၣ် အဝဲကဘၣ်အိၣ်လၢနပူၤဘၣ်နီၤ. တၢ်ဘီလီၤနသး အဝဲမ့ၢ်တအိၣ်လၢနပူၤန့ၣ် ယတွေးဘၣ် ကစၢ်ယွၤဟဲလီၤဘီနၤနာ်က့န့ၣ်တန့ၢ်ဘၣ်. စီၤယအဲၣ်ဒိးတဲလၢ တၢ်လၢအဘီပှၤဒီးတၢ်အိၣ်မူလၢအမူတၢ်အီၣ်လၢအမူန့ၣ် ကဘၣ်မ့ၢ်ဒၣ် ကစၢ်ယွၤအကလုၢ်ကထါလၢပကဘၣ်ဖးအီၤကိးနံၤဒဲး လၢကဘီဂ့ၤထီၣ်က့ၤပှၤ လၢကသိၣ်က့ၤပှၤ တၢ်လၢအလီၤပှီၢ်လၢပတၢ်အိၣ်မူပူၤန့ၣ်အိၣ်အါမး, တဘၣ်တဲလၢပှၤဂၤတဂ့ၤ ပဝဲယၤယနီၢ်ကစၢ်ဒၣ်လဲာ်န့ၣ် တၢ်လီၤပှီၢ်အိၣ်အါမး, တဘျီဘျီန့ၣ် ဖးလံာ်စီဆှံမၤတချုးဘၣ်, မၤမနုၤလဲၣ်တသ့ၣ်ညါဘၣ်, ဒီတနံၤ ဘၣ်ဖးက့ၤလၢမုၢ်နၤ, ဘၣ်ဖးက့ၤလၢဖးဖီမုၢ်, တၢ်ဝဲန့ၣ်တၢ်လီၤပှီၢ်. စီၤယအဲၣ်ဒိးတဲလၢပှၤကညီန့ၣ် ပနီၢ်ခိ ပတၢ်ပာ်သူၣ်ပာ်သးနာ်က့ တၢ်လီၤပှီၢ်အိၣ်အါမး, တၢ်လီၤပှီၢ်လၢပှၤတထံၣ်မ့ၢ်ဂ့ၤ, တၢ်လီၤပှီၢ်လၢပှၤထံၣ်မ့ၢ်ဂ့ၤန့ၣ်အိၣ်အါမး. ဘၣ်ဆၣ်ဒ်သိး ပဘၣ်ပာ်လီၤပသးဒ်သိးဟံၣ်တဖျၢၣ်လၢပသူၣ်ထီၣ်အီၤ, ကစၢ်ယွၤန့ၣ်တဲဘၣ်ပှၤ သုနီၢ်ခိအံၤန့ၣ်မ့ၢ်ကစၢ်ယွၤအတၢ်လုၢ်ဟံၣ်. စီၤကစၢ်ယွၤန့ၣ်ပာ်ပဝဲပနီၢ်ခိအံၤ တမ့ၢ်လၢဟံၣ်ယိယိလၢနၤယၤပအိၣ်ဘၣ်. တၢ်လုၢ်ဟံၣ်လၢအမ့ၢ်တၢ်စီတၢ်ဆှံ ကစၢ်ယွၤန့ၣ်ဒိလီၤပှၤ, ဘၣ်ဆၣ်ပဝဲန့ၣ် ပမၤလီၤပှီၢ်အီၤခီဖျိလၢ တၢ်သကဲးပဝးလၢအတဂ့ၤ, တၢ်အိၣ်မူလၢအတတီတလိၤ, တၢ်တစီတဆှံ, တၢ်သ့ၣ်တဖၣ်အံၤန့ၣ် အဝဲမ့ၢ်တၢ်လၢအမၤလီၤပှီၢ်ပှၤ, ဘၣ်ဆၣ် ပမ့ၢ်အီၣ်ကစၢ်ယွၤအကလုၢ်ကထါ, ပမ့ၢ်ဖးယွၤအကလုၢ်ကထါန့ၣ် အဝဲအံၤန့ၣ်မ့ၢ်က့ၤတၢ်လၢအဘီက့ၤပှၤ ဒီးအသိၣ်လိက့ၤပှၤန့ၣ်လီၤ. အဃိသတးန့ၣ်ဒီး ထါစံးထီၣ်ပတြၢၤ 119 အဆၢဖိ 11 န့ၣ် ပရူးဘၣ်ကိးဂၤဒဲးလီၤ. ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်နၤတဂ့ၤလီၤ. အခီပညီန့ၣ် အဝဲ ပမ့ၢ်ဖးကစၢ်ယွၤအကလုၢ်ကထါ ဒီးကစၢ်ယွၤအကလုၢ်ကထါဝဲန့ၣ် မ့ၢ်သိၣ်ပှၤန့ၣ် ပမ့ၢ်မၤကမၣ် ပမ့ၢ်အဲၣ်ဒိးတၢ်လၢပကမၤကမၣ်ဒၣ်လဲာ်န့ၣ် အဝဲန့ၣ် ပပၢၤက့ၤပသးန့ၢ်ဘၣ်, ပပၢၤက့ၤပသး ပတၢ်စံးတၢ်ကတိၤ ပတၢ်ပာ်သူၣ်ပာ်သး ပတၢ်ဆိကမိၣ်ဆိကမးန့ၣ် အဝဲတၢ်န့ၣ်ဂၢၢ်က့ၤပှၤသ့ဒၣ်လၢပဒိးပၢဒိးအးလီၤပသးလၢကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်ကိးနံၤဒဲး ပသးဆးလၢပကအီၣ်ဘၣ်အီဘၣ်မနုၤမနုၤဘၣ်နီၤ, ဒ်သိးယနီၢ်ကစၢ်ဒၣ်ယဲ တနံၤတနံၤန့ၣ် ယကအီၣ်ဘၣ်မနုၤလဲၣ် ယကဘၣ်အီၣ်တၢ်မနုၤလဲၣ်န့ၣ် အဝဲအိၣ်လၢပခိၣ်နူာ်ပူၤလီၤ. ပဝဲလၢမ့ၢ်မိၢ်သ့ၣ်တဖၣ်စိၤ အါဒၣ်တက့ၢ်နီၤ, ခဲမုၢ်ဆ့ၣ်န့ၣ် ယကဘၣ်ဖီဒီးယဟံၣ်ဖိဃီဖိတၢ်မနုၤလဲၣ်, အဝဲတၢ်လၢအအိၣ်လၢပပူၤဘၣ်နီၤ. တၢ်အီၣ်န့ၣ် ပဆၢအီၣ်ဘၣ်တၢ်လၢအဝံၣ်အဘဲ တၢ်လၢပသးဆၢအိၣ်အီၣ်လၢမ့ၢ်ပအီၣ်အီၤတၢ်အီၣ်လၢအဝံၣ်အဘဲဆိလဲၣ် ပှၤကၢ်ကိးဂၤဒဲးလီၤ. ဒ်န့ၣ်အသိးလၢပနီၢ်သးနာ်က့န့ၣ်နီၤ, တၢ်အီၣ်လၢအမူလၢအမ့ၢ်ယွၤအကလုၢ်ကထါစ့ၢ်ကီးန့ၣ်နီၤ, မ်ပကဖးအီၤ လၢပတၢ်အိၣ်မူ လၢကသိၣ်က့ၤပှၤ လၢကဘီက့ၤပှၤ လၢပသကဲးပဝးလၢအလီၤပှီၢ်ကိးမံၤဒဲးစ့ၢ်ကီးန့ၣ်တက့ၢ်နီၤ. ဒီးတၢ်ဂ့ၢ်အကတၢၢ်တမံၤလီၤ. ပနီၢ်ခိကအိၣ်ဆူၣ်အိၣ်ချ့အဂီၢ် ဒ်သိးလၢဖဲမုၢ်ကၢၢ်ယတဲ တၢ်ဟူးတၢ်ဂဲၤ, တၢ်ဟူးတၢ်ဂဲၤကဘၣ်အိၣ်ဒီးပှၤ, ပဝဲပှၤခရံာ်ဖိသ့ၣ်တဖၣ် ပသူၣ်လီၤပသးဒၣ်လၢကစၢ်ယွၤအပူၤလီၤ. ပတၢ်ဟူးတၢ်ဂဲၤအီၤန့ၣ် ကဘၣ်မ့ၢ်တၢ်မနုၤလဲၣ်န့ၣ် တၢ်မၤကစၢ်ယွၤအတၢ်မၤလီၤ. ပမ့ၢ်တဲဒ်သိးအံၤန့ၣ် ပကဆိကမိၣ်လၢပှၤမၤကစၢ်ယွၤအတၢ်မၤန့ၣ် သ့ဒၣ်လၢ ပှၤထီၣ်လံာ်စီဆှံကၠိဧါ, မ့တမ့ၢ်ပှၤဖျိထီၣ်လံာ်စီဆှံကၠိမး ပှၤမၤကစၢ်ယွၤအတၢ်မၤသ့ဧါ, အဝဲန့ၣ်တမ့ၢ်ဘၣ်နီၤ. ပဝဲလၢအမ့ၢ်ခရံာ်ဖိလံၤ လၢပစူၢ်က့ၤနာ်က့ၤကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်ယွၤန့ၣ် အဝဲအံၤန့ၣ် တၢ်မၤကစၢ်ယွၤအတၢ်မၤန့ၣ် မ့ၢ်ဒၣ်ပမူပဒါ, ဒီးတၢ်အံၤန့ၣ် ကဘၣ်မ့ၢ်တၢ်ဟူးတၢ်ဂဲၤဘၣ်, ကဘၣ်မ့ၢ်တၢ်ဟူးတၢ်ဂဲၤလၢကဒုးအိၣ်ဆူၣ်အိၣ်ချ့ပနီၢ်သး လၢပမၤကစၢ်ယွၤအတၢ်မၤအပူၤ, စီၤနဃ့မယၤအနီၢ်ကစၢ်ဒၣ်ဝဲ မၤကစၢ်ယွၤအတၢ်မၤ, အဝဲမ့ၢ်လဲၤအိၣ်ဘၣ်လၢပှၤထံပှၤကီၢ်နာ်က့န့ၣ် ဒိအနၢ်, ဒိအနၢ်န့ၣ်ထီဘိန့ၣ် အဝဲဒိကနၣ်ဝဲ ဝ့ၢ်ယရူၤၡလ့ၣ်န့ၣ် ဘၣ်ဒ်လဲၣ်လံလဲၣ် လီၤပှီၢ်လံဧါ, ကဘၣ်က့ၤသူၣ်ထီၣ်ဝဲဒ်လဲၣ်, လၢတၢ်ဝဲန့ၣ်အဖီခိၣ်န့ၣ် ထီဘိန့ၣ် အဝဲပာ်အသး, ဒီးအဝဲမၤတၢ်ဟူးတၢ်ဂဲၤလၢကစၢ်ယွၤအတၢ်မၤအပူၤ, ဒီးပမ့ၢ်ကွၢ်စ့ၢ်ကီး ပဝဲလၢအမ့ၢ်ပှၤ ပကတဲလၢ ပဝဲပှၤပတီၢ်မုၢ်ဘၣ်နီၤ, ပဝဲပှၤပတီၢ်မုၢ်န့ၣ် ပကမၤသကိးကစၢ်ယွၤအတၢ်မၤလၢတၢ်အိၣ်မူဒ်လဲၣ်န့ၣ် တၢ်အိၣ်မူလၢအလီၣ်ဖျါထီၣ်ကစၢ်ယွၤအလၤကပီၤ, အဝဲန့ၣ်ပမၤကစၢ်ယွၤအတၢ်မၤလီၤ. နမၤကစၢ်ယွၤအတၢ်မၤ တမ့ၢ်လၢနဟဲဟီတရါလၢတၢ်ဖီခိၣ်မး, တမ့ၢ်လၢနမၤတၢ်ဒ်အံၤဒ်နုၤ, တမ့ၢ်လၢပှၤကညီထံၣ်နၤမး နမၤကစၢ်ယွၤအတၢ်မၤသ့ဘၣ်နီၤ. ပမ့ၢ်ကွၢ်လၢပခိၣ်ပဃၢၤန့ၣ် ပှၤလၢအမၤကစၢ်ယွၤကစုဒုလၢတအိၣ်ဖျါန့ၣ် မ်န့ၣ်လၢကစၢ်ယွၤအမဲာ်ညါန့ၣ် အိၣ်ဖျါန့ၣ်အိၣ်အါမးလီၤ. ပထံၣ်ဘၣ်ပရ့ဘၣ်ပှၤတနီၤနီၤန့ၣ် အလဲၤလၢတၢ်မဲာ်ညါအံၤန့ၣ် နမ့ၢ်မ့ၢ်ဟဲထီၣ်တထီၣ်ဘၣ်. ဘၣ်ဆၣ်လၢတၢ်လီၢ်ခံ တၢ်အလိၣ်လၢတၢ်အိၣ်ဖှိၣ်အပူၤ တၢ်အလိၣ်လၢပှၤဘၣ်ကီဘၣ်ခဲ တၢ်ဆီၣ်ထွဲ တၢ်မၤတခါဂ့ၤတခါအံၤ ပှၤလၢအမၤသကိးကစၢ်ယွၤအတၢ်မၤန့ၣ် အိၣ်ဝဲဒၣ်အါမးလၢတၢ်ကစုဒုအပူၤစ့ၢ်ကီးန့ၣ် ပထံၣ်ဘၣ်ဘၣ်နီၤ. အဃိသတးန့ၣ်ဒီး လၢပတၢ်အိၣ်မူတၢ်လဲၤခီဖျိအပူၤ ပကအိၣ်ဆူၣ်အိၣ်ချ့အဂီၢ်န့ၣ် တၢ်ဟူးတၢ်ဂဲၤလိၣ်ဝဲဒၣ်ကိးနံၤဒဲးလီၤ. နတဟူးတဂဲၤ နတမၤတၢ်ယံာ်ယံာ် နသွံၣ်နထံတလဲၤတၢ် နထိၣ်နထဲ ဘီနဃၢလၢာ်လီၤ ဘီတၢ်ဘၣ်နၤတမုာ်လၢၤဘၣ်. ဒ်န့ၣ်အသိးဘၣ်နီၤ ပနီၢ်သးနာ်က့န့ၣ် ပကဟူးကဂဲၤအဂီၢ်န့ၣ် ပဘၣ်မၤသကိးကစၢ်ယွၤအတၢ်မၤ ဖဲတၢ်သ့ ဖဲတၢ်လၢ်ဖိလၢအိၣ်ဒီးပှၤ လၢအဒိၣ်ကတၢၢ်ဒ်ဒီးပှၤကထံၣ်ကစၢ်ယွၤအလၤကပီၤအဂီၢ်န့ၣ် အဝဲကဘၣ်မ့ၢ်ဝဲဒၣ်ပဝဲကိးဂၤဒဲး ပတၢ်ဟူးတၢ်ဂဲၤလၢကိးနံၤဒဲး တၢ်အိၣ်မူလၢလီၣ်ဖျါထီၣ်ကစၢ်ယွၤအလၤကပီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်န့ၣ် ယအဲၣ်ဒိးစံးယဲဒ်အံၤလီၤ. ပတၢ်အိၣ်မူတၢ်လဲၤခီဖျိ ပကအိၣ်ဆူၣ်အိၣ်ချ့န့ၣ် အဝဲပမုၢ်လၢ်တၢ်အဒိၣ်ကတၢၢ်လီၤ. ဒီးထီဘိစ့ၢ်ကီးန့ၣ် ပဘါထုကဖၣ်လၢကစၢ်ယွၤအအိၣ်လီၤ. ကစၢ်ယွၤဧၢ, ဝံသးစူၤဆိၣ်ဂ့ၤဘၣ်ပှၤ ခီဖျိပကအိၣ်ဒီးတၢ်အိၣ်ဆူၣ်အိၣ်ချ့ ဒီးပသ့ၣ် ဒီးပနာ်စ့ၢ်ကီးတမံၤလၢ တၢ်အိၣ်ဆူၣ်အိၣ်ချ့န့ၣ် ပှၤဟ့ၣ်ပှၤသ့န့ၣ်မ့ၢ်ဒၣ်ကစၢ်ယွၤလီၤ. အဝဲအံၤပနာ် အဃိသတးန့ၣ်ဒီးလၢနီၢ်သး ပကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် ဒ်ဖဲမုၢ်ကၢၢ်ယတဲတ့ၢ်လီၤ တၢ်မူအကလံၤကျိၤလၢအမ့ၢ်တၢ်ထုကဖၣ် မ်ကမ့ၢ်ပဝဲကိးဂၤဒဲး ပတၢ်မူအကလံၤကျိၤလၢအမ့ၢ်အတီ ဒီးထီဘိထုကဖၣ်ဆူကစၢ်ယွၤအအိၣ်တပယူာ်ဃီတက့ၢ်. ခံမံၤတမံၤန့ၣ် တၢ်အီၣ်လၢအမူလၢ တၢ်အီၣ်လၢအမ့ၢ်တၢ်ဖးကစၢ်ယွၤအကလုၢ်ကထါလၢကသိၣ်ပှၤ ကဘီပှၤ ကနဲၣ်လိက့ၤပှၤလၢတၢ်အိၣ်မူအပူၤ ဒီးတၢ်ဟူးတၢ်ဂဲၤလၢအမ့ၢ်တၢ်မၤကစၢ်ယွၤအတၢ်မၤ ဖဲတၢ်သ့တၢ်လၢ်ဖိလၢအအိၣ်ဒီးပှၤ အဒိၣ်ကတၢၢ်ဒ်ဒီး လၢပတၢ်အိၣ်မူအပူၤ ပှၤကထံၣ်က့ၤကစၢ်ယွၤအလၤကပီၤန့ၣ် မ့ၢ်တၢ်အကါဒိၣ် ဒ်ကစၢ်ယ့ၣ်ၡူးခရံာ်တဲဝဲဒၣ် ယတၢ်အီၣ်မ့ၢ်လၢယကမၤတၢ်ဖဲပှၤလၢအမၢလီၤယၤတဂၤန့ၣ်အသး ဒီးမၤအတၢ်မၤတုၤအဝံၤဝဲန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တၢ်ဘျုး